ပဆၢကတီၢ်လၢသ့ၣ်တဖၣ်လီၤ. ခဲကဲပှၤလၢကတဲဒိၣ်ပှၤဝံၤညီထါ, ဝံၤညီကဲထီၣ်မုၢ်လၢပသးပှၢ်ထူဝဲ တၢ်ဘျုးဒိၣ်မး ဒ်ပသးပှၢ်သီတံထူ တဲဝဲအသိး အဝဲန့ၢ်ဘၣ်ဒီးတၢ်ခွဲးတၢ်ယာ်, ယၤစ့ၢ်ကီး ယန့ၢ်ဘၣ်စ့ၢ်ကီးတၢ်ခွဲးတၢ်ယာ် လၢနံၣ်သီလါသီဝံၤမး, ဒီးလၢယကဘၣ်ကဲထီၣ်ပှၤကညီကဲထီၣ်အဂ့ၢ်လီၤ. တထါသ့ၣ်တဖၣ်အံၤ ယတိၢ်နီၣ်တဘၣ်ဘၣ်အဃိဒီး ယကဖးအီၤလီၤ. ဖးအီၤဒီးမ့ၢ်တလၢပှၤဝံသးစူၤဘၣ်ယၤ ဒီးတနီၤနီၤသုကသ့ၣ်ညါလီၤ. ထါ ပှၤကညီအထူထံးဖုၣ်ကိာ်လီၤ. ဒူလၢခိၣ်ဆၣ်ယွၤတ့လီၤ, တ့လီၤဝဲဒၣ်ပှၤကညီ, တမ့ၢ်ပှၤကညီလီၤ, ပှၤကညီ. ကလုာ်ကတိၤသီၣ်ကညီ ယုၢ်အမံၤလၢပှၤကညီ. ဟီၣ်ခိၣ်ကဲထီၣ်သဝဲဖးမ့ၢ်လၢယွၤတ့ဒီးယွၤမၤ, ဟီၣ်ခိၣ်ကဲထီၣ်သဝဲဖီမ့ၢ်လၢယွၤတ့ဒီးယွၤဘှီ, ဟီၣ်ခိၣ်လၢပျၢၤယွၤပာ်လီၤ, ပာ်လီၤဝဲဒီးအီၣ်ဒီးအီလီၤ. တၢ်အိၣ်ပှဲၤအံၤမ့ၢ်ယွၤတ့, အိၣ်ပာ်ဝဲကိးမံၤကိးဆ့, အိၣ်ပာ်ဝဲ မိၢ်ပၢ်လၢပျၢၤ, မိၢ်ပၢ်လၢပျၢၤ, အိၣ်ပာ်ဝဲကိးမံၤကိးဆ့, မိၢ်ဒီးပၢ်လၢပျၢၤခံဂၤ, မ့ၢ်လၢယွၤတ့ဒီးယွၤမၤဝဲဒၣ်. မိၢ်ဒီးပၢ်လၢပျၢၤလၢသီ, မ့ၢ်လၢယွၤတ့ဒီးယွၤဘှီ, မိၢ်ပၢ်လၢပျၢၤအီၣ်မူဒ့, လီၢ်ကီမူဒ့လၢာ်တသ့ဘၣ်, ဆၢကတီၢ်ဖဲဖဲန့ၣ်, ယွၤမၤလိာ်အတၢ်လၢသီ, နီၢ်ကပျီၢ်, ယွၤမၤလိာ်တၢ်နီၢ်ကပျီၢ်ဟဲထီၣ်မၤဂီၤဝဲဒၣ်. ယွၤမၤလိာ်အတၢ်လၢထံ, နီၢ်ကပျီၢ်သးမိၢ်လီၤသံဝဲဒၣ်. နီၢ်အံၣ်အုဒီးစီၤသနဲ, ပှၤသးပှၢ်လၢပျၢၤကမ့ၢ် နီၢ်အံၣ်အုဘၣ်မးလၢလံာ်စီဆှံပူၤလီၤ, စီၤသနဲတခါဒီး အကဃုဝဲလၢအခီပညီဘၣ်. နီၢ်အံၣ်အုဒီးစီၤသနဲတၢ်မုာ်ကွၢ်တဘၣ်အမဲာ်, နီၢ်အံၣ်အုဒီးစီခံဂၤ ပယိၤကွၢ်တဘၣ်အသး. မိၢ်ပၢ်လၢပျၢၤမ့ၢ်ယွၤတ့, ယွၤမၤလိာ်ကိးမံၤကိးဆ့, မိၢ်ပၢ်လၢပျၢၤမ့ၢ်ယွၤဘှီ, ယွၤဘှီဂီၤအက့ၢ်အဂီၤ, လီၤကပုာ်ဒီးလီၤကညီ, ယုၢ်ဝဲအမံၤလၢပှၤကညီဝဲဒၣ်. ပိာ်မုၣ်ပိာ်ခွါယွၤတ့ဝံၤ, ပျိာ်အမံၤဂၤမံၤဂၤမံၤ, နီၢ်အံၣ်အုဒီးစီၤသနဲ မၤလိာ်အီၤအတၢ်စဲးစဲး, ပကွဲးသၣ်လၢအမံသူ, သၣ်ပကွဲးလၢအမံသူ, နီၢ်ဟ့ၣ်အီၣ်စီၤယိၣ်တကျူ, စီၤဟ့ၣ်အီၣ်နီၢ်ယိၣ်တကျူဝဲဒၣ်. နီၢ်ဟ့ၣ်အီၣ်စီၤယိၣ်တကျူ, မ့ၢ်ဝဲလဲၣ်, စီၤဟ့ၣ်အီၣ်နီၢ်ယိၣ်တကျူ, နီၢ်ဟ့ၣ်အီၣ်စီၤယိၣ်တကျူ အိၣ်ထီၣ်လၢစီၤကီၤယုၢ်ပူၤဝဲဒၣ်. နီၢ်ဟ့ၣ်အီၣ်စီၤသၣ်ပစီၤ, စီၤဘၣ်ယိၣ်အပၢ်ကတိၤ, စီၤဘၣ်ယိၣ်အပၢ်ကဒူ, အိၣ်ထီၣ်လၢစီၤကီၤယုၢ်ပူၤဝဲဒၣ်. အဝဲထါလၢပှၤကညီတၢ်စံးဘျုးလၢပျၢၤအံၤ, ထးဖိခွါတံၢ်စဲ အခီၣ်ထံးခီပညီန့ၣ် မ့ၢ်ဝဲဒၣ်ဒူလၢခိၣ်, ဒူလၢခိၣ်န့ၣ် ပဝဲပှၤသးပှၢ်ဖံဖုလၢညါ တကိးဝဲလၢဟီၣ်ခိၣ်ဒီဘ့ၣ်မး ကိးဝဲလၢဒူလၢခိၣ်လီၤ. မ့ၢ်ပဖံဖုလၢညါတဲဝဲဒူလၢခိၣ်, ပှၤဟဲထီၣ်လၢဒူလၢခိၣ်, ပဝဲပဟဲထီၣ်ဘၣ်လၢဒူလၢခိၣ်စ့ၢ်ကီးလီၤ. ဖံဖုန့ၣ် လၢပစိၤခဲအံၤအီၤဒီးတဲဒၣ်ဒူလၢခိၣ်န့ၣ် မ့ၢ်ဒၣ်ဟီၣ်ခိၣ်ဒီဘ့ၣ်ညါ, တကဲဝဲပစိၤဟီၣ်ခိၣ်ဒီဘ့ၣ်, လၢပစံးလၢ ယွၤတ့လီၤဝဲလီၤ. ဒူလၢခိၣ်ဟီၣ်ခိၣ်ချၢအံၤ, ယွၤတ့လီၤဝဲန့ၣ်, တ့လီၤထဲဒူလၢခိၣ်တဂၤ တ့လီၤဃုာ်ဒီးဝဲပှၤကညီဝဲဒၣ်, တ့လီၤဝဲဒီး ပှၤကညီဟဲ, တဲဒၣ်ပှၤကညီ, ဒီးကတိၤတၢ်န့ၣ် အသီၣ်လီၤဃုကညီအဃိ, အမံၤန့ၣ် မ့ၢ်ဒၣ်ပှၤကညီဝဲဒၣ်. ဒီးတနီၤနီၤကိးဝဲစ့ၢ်ကီးလၢပှၤကညီ, ပာ်ဖျါဝဲလၢပမ့ၢ်ဖးလၢကစၢ်ဘူၣ်အပူၤ အဆၢ 2 တုၤလၢအဆၢတဖၣ်န့ၣ်ဝဲဒၣ်, ဟီၣ်ခိၣ်န့ၣ် ယဲၢ်လၢ ဟီၣ်ခိၣ်မ့ၢ်ကယဲၢ်တၢ်အိၣ်လၢဟီၣ်ခိၣ်ချၢ, ကယဲၢ်မ့ၢ်တၢ်အိၣ်လၢဟီၣ်ခိၣ်ချၢအံၤန့ၣ် တမံၤလၢ်လၢ်တဝဲဒၣ်, မ့ၢ်ဒၣ်ယွၤတ့လီၤဝဲဒၣ်ခဲလၢာ်လီၤ. မ့ၢ်ဒၣ်ယွၤတ့လီၤဝဲခဲလၢာ်တမံၤလၢ်လၢ်. အိၣ်ဃုာ်ဝဲဒီး တဲဝဲဒၣ်ပာ်လီၤဝဲဒီး ပာ်လီၤဝဲဒီးတၢ်အီၣ်တၢ်အီ လၢလၢပှဲၤပှဲၤ, ဒီးစံးကဒီးဝဲယွၤတ့လီၤဝဲဒၣ်, ပာ်လီၤဝဲတၢ်အီၣ်တၢ်အီလၢလၢပှဲၤပှဲၤ စံးကဒီးယွၤတ့လီၤဝဲဒီး ပမိၢ်ပၢ်ခံဂၤ, ယွၤတ့လီၤဝဲဒၣ်ဒ်အက့ၢ်ဂီၤဒၣ်ဝဲအသိးစ့ၢ်ကီးလီၤ. ဒ်အက့ၢ်ဂီၤဒၣ်အသိးလီၤ. ဒ်ယွၤအက့ၢ်ဂီၤဝဲအသိး အဝဲန့ၣ် အိၣ်ဝဲဒၣ်ဒီးအဃုကညီၢ်စ့ၢ်ကီးလီၤ. ဝဲမိၢ်ပၢ်ခံဂၤန့ၣ် အဝဲန့ၣ်ဖဲဆၢကတီၢ်ဖဲန့ၣ် မိၢ်ပၢ်ခံဂၤအံၤ ကျိးန့ၢ်ဝဲအမံၤလၢ နီၢ်အံၣ်အုဒီးစီၤသနဲ လၢပျၢၤတၢ်ကတိၤ, နီၢ်အံၣ်အုလၢစီၤသနဲဝံၤ ဒိးတ့ဒိးဖျီဝဲ, ဒိးတ့ဒိးဖျီဝဲဒီး ပာ်လီၤဝဲဒၣ်တၢ်အီၣ်တၢ်အီ, တၢ်အီၣ်တၢ်အီန့ၣ် တဲဝဲဒၣ်လၢမူဒ့, မူဒ့ ပှၤသးပှၢ်တဲအီၣ်မူဒ့, မူဒ့န့ၣ် တဲဝဲဒၣ်လၢ ဆၢကတီၢ်ဖဲန့ၣ် မူဒ့န့ၣ် ပှၤကညီထံၣ်ဘၣ်အီၣ်မ့ၢ်ဝဲဒၣ်သ့ၣ်ခိၣ်မူဃါအတၢ်အီၣ်, သ့ၣ်ခိၣ်မူဃါအတၢ်အီၣ်, မ့မ့ၢ်ပှၤပယီၤဖိတဲဝဲဒၣ် နးဆၣ်, ပှၤဒိးနးဆၣ်ဘၣ်န့ၣ်သ့ၣ်ညါဘၣ်, နးဆၣ်, ယွၤပာ်လီၤန့ၢ်တၢ်သိၣ်တၢ်သီလၢအဂီၢ်, မၤလိာ်ဝဲဒၣ်တကျဲကျဲ, ကိးမံၤကိးစ့ဝံၤန့ၣ် အလီၢ်ခံ, နီၢ်ကပျီလၢအမ့ၢ်မုၣ်ကီၤလံၢ်, မ့ၢ်လၢကွၢ်ပမိၢ်ဒိၣ်ပၢ်ဒိၣ်ခံဂၤ, တမုာ်ဘၣ်အမဲာ်ဘၣ်အဃိန့ၣ် ဟဲလ့ပစီဝဲဒၣ် ပမိၢ်ဒိၣ်ပၢ်ဒိၣ်ခံဂၤအံၤ, တဲဝဲဒၣ် သုတၢ်သိၣ်တၢ်သီလၢယွၤပာ်လီၤန့ၢ်သုန့ၣ်, ယွၤတဲသုလၢအီၣ်တဂ့ၤ, မ့ၢ်ဧါ, မ့ၢ်ပိာ်မုၣ်တဲဝဲအီၣ်တဂ့ၤ, အိၣ်လီၤအဝဲလ့ပစီဝဲဒၣ်, တၢ်သ့ၣ်တဖၣ်န့ၣ် ယွၤပာ်လီၤန့ၢ်သုတၢ်သိၣ်တၢ်သီန့ၣ် သုတဘၣ်ကနၣ်တဂ့ၤဝဲဒၣ်, ဟံးန့ၢ်ဝဲဒၣ်ဟံးန့ၢ်, တဲဒၣ်သ့ၣ်ဖဲမုၢ်အဃိဝဲဒၣ်, သ့ၣ်ပှဲၤသၣ် သ့ၣ်ပစီသၣ်, ဒီးအဝဲမုၣ်ကီၤလံၢ်န့ၣ် ပတဲဒိးအီၣ်ဝဲဒၣ်ပိာ်မုၣ်န့ၣ်, ဒီးမိၢ်တဂၤန့ၣ်အီၣ်ဝဲဒီး, အဝဲတသ့ၣ်နီၣ်ယွၤဘၣ်, တသ့ၣ်နီၣ်ယွၤလီၤ ဝဲယူၢ်လီၤဝဲလၢကီၢ်ယူၢ်, လဲၤလီၤဝဲဘျ့ဘျ့, ဒီးကိာ်ဘိကမီၤတဖျါဘၣ်တဲဝဲဒၣ်, အကမီၤတအိၣ်ဘၣ် ယူၢ်လီၤဝဲ, မ့မ့ၢ်လၢ အဝဲပကတဲနီၢ်အံၣ်အုဒိးအီၣ်ဒီးအဝၤတဘျီဃီ, အဝၤဝဲဒၣ်, ဖဲယူၢ်လီၤကစီၣ်ဒီး အဝဲနီၣ်ဘၣ်အုၣ်တၢ်အံၤတပၢ်ဒံးဘၣ်, အတၢ်လီၤကတၢ်လၢကီၢ်ယူၢ်ဘိတဲဝဲဒၣ်, လီၤကတၢ်လၢကီၢ်ယူၢ်ဘိ, ပလီၤ, ပကတဲတ့ၢ်မး, ပိာ်ခွါန့ၣ်အိၣ်ဝဲဒီးအကမီၤ အကိာ်ဘိကမီၤ ပိာ်ခွါန့ၣ် အဝဲအိၣ်ဂ့ၤဝဲဒီးအကမီၤပူၤလၢ အဝဲလၢအကိာ်ဘိကမီၤ, ဒီးတဘျီဃီန့ၣ် အကိာ်ယူၢ်ဘိကမီၤဘၣ်, မ့မ့ၢ်ပိာ်ခွါလၢအမ့ၢ်ပၢ်တဂၤန့ၣ် အီၣ်သ့ၣ်သၣ်ယူၢ်လီၤဝဲ ကိာ်ဘိယူၢ်ကမီၤ, ဒီးတဘျီဃီန့ၣ် ဒီးပကိးဝဲဒၣ်လၢပိာ်ခွါ အကိာ်ယူၢ်ဘိကမီၤဝဲဒၣ်, ပိာ်ခွါအကိာ်ယူၢ်ဘိကမီၤ အကိာ်တန့ၢ်သၣ်, ညါပိာ်ခွါတနီၤနီၤကိာ်တန့ၢ်သၣ် ယကိာ်တန့ၢ်သၣ် အိၣ်ယဲယွၤတ့လီၤမးယီၤဝဲ, ကိာ်တန့ၢ်သၣ် ယဲယကိာ်တန့ၢ်သၣ်တအိၣ်ဘၣ် မးယီၤလီၤယဲ, မ့ၢ်ပှၤကညီအံၤ တဲဝဲဒၣ်အမ့ၢ်တၢ်ကတိၤတၢ်အုၣ်အသး မ့ၢ်ဝဲ တီဝဲ န့ၢ်ပသမၢတသ့ဘၣ် တဲဝဲဒၣ်, ပှၤကညီအံၤကဲထီၣ်ဝဲဒၣ်လၢပှၤကညီ, ပှၤကညီ, ပှၤကညီ ယတဲဒၣ်စးက့နီၤ, ပှၤကညီန့ၣ် အကကဲထီၣ်ဝဲဒၣ်လၢပှၤကညီတဲဝဲဒၣ်, အခီပညီလီၤစိလီၤသး, ခီဖျိလၢလၢပျၢၤန့ၣ် တချုးပှၤကညီလုၢ်သ့ၣ်ခါပတာ်ဒံးယွၤ, ဘၣ်ဆၣ်န့ၣ် ပှၤကညီန့ၣ်အိၣ်ဝဲဒီးအဃုကညီ ဒိၣ်မးတဲဝဲဒၣ်, ဒိၣ်ဝဲစ့ၢ်ကီးအဃိဒီး အပၢ်တၢ်ကိးလၢပှၤကညီ, ဘၣ်ဆၣ်တုၤလၢ အဝဲ မုၣ်ကီၤလံၢ်ဟဲလဲၤလွဲန့ၢ်အီၤကွဲန့ၢ်အီၤန့ၣ်တဘျီဃီန့ၣ် အဝဲသးပ့ၤနီၣ်ဂ့ၤယွၤအတၢ်သိၣ်တၢ်သီ, ဝံၤတဘျီဃီန့ၣ် အဝဲပကတဲမးလၢ ပီၢ်ယၢ်လီၤက့ၤသး, ပီၢ်ယၢ်လီၤက့ၤသး သူၣ်အိၣ်သးအိၣ်လီၤက့ၤသး သူၣ်ကိၢ်သးဂီၤလီၤက့ၤသး, တဘျီဃီန့ၣ် ကိးလီၤက့ၤသးလၢပှၤကညီ, မ့ၢ်ပှၤကညီဝဲအံၤတဖျၢၣ်ဖိအံၤန့ၣ် အိၣ်ဝဲတုၤလၢမုၢ်မဆါတနံၤန့ၣ်လီၤ. တၢ်ဘျုးလီၤကစၢ်ကီၢ်